ကဲ ဖုယီၢ်အီၣ်မ့ၤလံနီၤအံၤနီၤ, အီၣ်မ့ၤဒီးဖုယီၢ်, နလဲၤန့ၢ်ထီၣ်သိလဲၣ်ဘၣ်ယဲ, ဒီးပှ့ၤန့ၢ်ယၤဒီး, ပရစၢ်အဲၣ်ဝဲဒၣ်ဆၢန့ၢ်ဝဲ ထီၣ်သိပှ့ၤဒီး, ပှ့ၤကံလိလဲၣ် နတၢ်အံၤ, ဝံ, နမၤန့ၢ်ယၤကန့ၣ် ယတအီၣ်ဘၣ်, နဘၣ်အီၣ် နဘၣ်အီၣ် ထီၣ်သိ, နယီဒီးဖးကဖီလာ်တဘ့ၣ်ခံဘ့ၣ် ဖးကဖီတဘ့ၣ်ဘၣ် တၢ်နမူလၢ်လီၤ, မ့ၢ် ဧါ, ဖးထံ ဖးထံ, သိကပၢၤလၢ, ဘ့ၣ်တဃဲးမး ယကွၢ်လီၤ, မ့ၢ်အံၤပာ်လၢနဃၢၤန့ၣ် နထီၣ်သိန့ၣ်, လၢတၢ်ခါအံၤန့ၣ် တၢ်ယီၤမ့ၢ်ဧါ, တၢ်ကခု, အါကနၤတၢ်ခါအံၤ, ထီၣ်သိ, ပှၤ, ယအီၣ်ဝံၤထီၣ်သိလီၤ, အဒီလၢညါလၢစီၤမၤဘျဲးန့ၣ်လီၤ, တၢ်ဒီနမၤဘၣ်နီၤ ယကမၤနီၤ, ခယါစ့သံဒုးဖးန့ၢ်ဒီး ယအီၣ်ဝံၣ်ပှၢ်လီၤ, ခယါစ့သံ အပၢ်စ့သံ အမိၢ်စ့သံ အပၢ်စ့သံ အမိၢ်စ့သံ ကီၢ်လၤစ့သံ, ယကၠိတံလၢပၢ်ယံၤ, ကၠိတံ, နဟဲတဘျီဘျီ နတိဒီးမီၤတီၢ်တၢ်ယကၠိတံတရံးဖိ, ဖးန့ၢ်ယလီၤနီၤ, ကီမးကီပယီၤဖိတဲဝဲ, ဝံၣ်ဧါ, တန့ၢ်မုၢ်တၢ်နီတစဲးဘၣ်ဒီး, တမ့ၢ်စီၤပှၢ်ဖီလီၤ, မ့ၢ်လီၤ, အီၣ်, ဝဲခံ, အညၣ်လီၤ, အညၣ်အိၣ်လီၤ, အညၣ်ပၢ်, လၢထီၣ်သိသူအီၣ်တဝံၣ်ယဲလဲၣ်, တၢ်နီတမံၤဧါ, ပၢ်ကံယဲ, ပၢ်ကံယဲ, ထီၣ်သိအံၤ, ပတဲဖုယီၢ်နအီၣ်ထီၣ်သိန့ၣ်, အီၣ်ဘၣ်ဒါဘၣ်ဒါကွၢ်လီၤနတၢ်အိၣ်ဆူၣ်အိၣ်ချ့ယဲဝဲတဲယၤ, ဘၣ်မ့ၢ်, အီၣ်ထီၣ်သိလီၤန့ၣ် လၢညါသီလီၤ အီၣ်ထီၣ်သိလီၤယၤ, ဆးဆ့ဒ့လီၤနီၤ, တၢ်စူၤတၢ်ဆါအိၣ်နီတမံၤဘၣ်နီၤ, မ့ၢ်လၢဝဲဂ့ၤ, ထီၣ်သိ ထီၣ်သိယၤစါလီၤ, ထီၣ်ညၣ်, အညၣ်, ဝၤဖီလၢဟံၣ်ယၤ, မၤန့ၢ်အထံ, လၢညၣ်လၢနဟဲကၠီၤန့ၣ်, ညၣ်လၢ, အညၣ်လၢပတမၤဘၣ်, အညၣ်န့ၣ်ယအ့ၣ်ယမဲာ်ချံလၢဆါမး, အီၣ်ထံလီၤ, ဒီး, ဖုပိာ်ဝဲအမဲအဖီခိၣ်တအိၣ် ဖီလာ်တအိၣ်, အီၣ်ဝဲ, အီၣ်ဝဲလၢဃုာ်လီၤ, ထီၣ်, ကလဲၣ်, ဆီခီၣ်လၢနအ့ၣ်, အဝဲန့ၣ်ယုာ်လံမး, ဝဲဒၣ်ပတၢ်မ့ၢ်ယုာ်န့ၣ် ပအ့ၣ်နံၤနီၣ်မး, ဝဲကျးလီၤမး, တၢ်ဘျုးနၤမၤနီၤ, မၤတဂ့ၤ, အဂ့ၤနီၤ ဆူၣ်ဆူၣ်ယါအံၤ, ဆၢမဟါလဲၤမံဒီးနီၤ, မံဝဲ, ယမံပှၢ်တၢၢ်လီၤယၤထံၣ်ညါ, ဟဲ, မံယၤနၤ, ဟါ, လဲၤမံယၤနဖါတံၢ်နီၤ, မံယၤနတံၢ်ယၤဒီး, တနၤညါဒ်ဒွးဘၣ်, ယလဲၤထီၣ်မံနၤလီၤ, ကလံၤသံ, ပမၤလၢဆီစဲး နမၤလၢဆီပဲာ်လီၤ, နကွၢ်မနုၤလၢမ့ၢ်ဆီစဲးဧါ, အဝဲဟးဆီၣ်ကျါ, ဆီတဘၣ်လီၤ. ဝံၤလီၤ ကၠိထံ, ကၠိထံဝံၤလီၤ, ဝံၤအဘျါလီၤ, နၤဒ့ခံကနၢၤလီၤ, နၤဒ့ခံဒီးဖုပှၢ်နၤဒ့ခံဘၣ် လံသီလီၤတနၤ လၢ အၢ, ဖုပှၢ်တဲဝဲခီမ့ၢ်ခီမ့ၢ်ပှၢ် အမၤရီဘၢၣ်ကလဲၣ်, လူလီဘၢၣ်မၤလီဘၢၣ်ထံသ့ၣ်မး, လီဘၢၣ်အ့ၣ် ပှၤတဲန့ၢ်, ပှၤတဲန့ၢ်, လီဘၢၣ်ဂၤနၢလၢ်, တဘၣ်သးတနၢဝဲသးတနၤ, တနၢဘၣ်သနာ်, လၢဝဲ ပှၢ်နအီၣ်ထီၣ်သိယစဲးဒံး, ဒီးပအီၣ်ထီၣ်သိလီၤအံၤ ထီၣ်သိလီၤအံၤ, အီၣ်ထီၣ်သိလီၤ အီၣ်ထီၣ်ညၣ်တနံၣ်ဒီး အီၣ်မ့ၢ်ကလၢာ်ဆါဖးဖး, ဝဲဒၣ်န့ၣ်က့ၤနီၤလီၤသးဒ်လဲၣ်မး, ပညါကံလိ 10 နီၤ, ပယဲဝဲ မိၢ်ယံၤလၢကျဲဘၣ်, လၢနမိၢ်က့ကျီၣ်ကျၢ်ကမၤတဂၤလီၤ, ကံလိ 10 န့ၣ်, ကွၢ်ယၤလီၤ မၤတဂၤနဘၣ်က့ၤလီၤအပှ့ၤ, ကဒုးအီၣ်အဖိလံ, တလီၤကျဲဘၣ်, တအီၣ်လီၤကျဲ, နကက့ၤလီၤန့ၣ်, တအီၣ်လီၤကျဲ, ယက့န့ၢ်ဒၣ်, အတၢ်လၢအိၣ်ဖု ယကဘၣ်အီၣ်, ကဘၣ်အီၣ်ပံၤ, မ့ၢ်လီၤ, မုာ်လီၤမုာ်လီၤဝဲ, ကၢ်သိး နံၣ်ကၢ်န့ၣ် မၤတၢ်မၤကၢ်နၤလီၤ, မၤကၢ်နၤလီၤ, အဝဲတလၢတပှဲၤဘၣ်မၤနၤ, အဝဲ ထီၣ်တဲာ်ဘၣ်, မၤ အလီၤပာ်န့ၣ်အိၣ်တီၢ်တပူၤ မၤနၤ, ဘၣ်တၢ်န့ၣ်ကတဲလဲၣ်, အမိၢ်ဟ့ၣ်လီၤတကွဲးမး, အမိၢ်ဟ့ၣ်လီၤတကွဲးလံ, အမိၢ်ဟ့ၣ်လီၤ, အိၣ်ပ့ၢ်န့ၣ်ဝဲန့ၣ်, ကုလဲၤကူၣ်, ကုလဲၤကူၣ်လၢလီၤမံခိၣ်န့ၣ်, ဟဲထၢစၢၤဝဲယဲ, မ့ၢ်ကၢ်, မိၢ်န့ၣ် ဘူၣ်က့ဒုမး မၤလီၤ မၤဃါမၤ, တမၤဘၣ်ဃါပှၢ် တၢ်ဃဲဃု, တဂ့ၤလၢအခီၣ်တဂ့ၤသ့ၣ်ညါ, ဘၣ်ဖီၣ်, ဖိဒၣ်, အခီၣ်တဂ့ၤဘၣ်, သုမ့ၢ်မၢသုဖိန့ၣ် အခီၣ်မ့ၢ်ဂ့ၤ, အတိၢ်အနၢ်ယဲနီၤ, အတိၢ်အနၢ်ယဲ, ဘၣ်မနုၤလဲၣ်, ဖိလၢအစုဂ့ၤခီၣ်ဂ့ၤဟီဒီး သုပာ်ယကန့ၣ်, တပာ်ဘၣ်, ယတဲတၢ်ထီၣ်ယၤ, တထိဝံၤလံဆၣ်ပူၤန့ၣ်, မဟါဒၣ်ထိထံၣ်လံ, ယကဖျါဒီးကွၢ်တဘၣ်တၢ်ဝဲတဒီသးမးယကွၢ်, နၤလီၤသး စံၣ်တိ, စံၣ်ဘၣ်, ကဒီဝဲအါတၢ်အံၤမ့ၢ်မၤဒီးကတလၢတထၢၣ်အံၤသးလီၤ, မၤလဲၣ်နအီနအီနအီဝံၤနပျုၢ်လီၤ, နမၤကဲဘၣ်, နဘၣ်ဘုၣ်လီၤဘုၣ်တကဲဘၣ်, ဘုၣ်နီၢ်ဆံးဆံးဒိၣ်အီၤ, ဖိမါအိၣ်လံဘၣ်ဘုၣ်အီၤဒံးမ့ၢ်ဧါ, ယတဲလိၤလီၤယၤ, ယကဖျါဒီးကွၢ်ဒီး ကွၢ်မးတဒီမးသးမး, အတၢ်အံၤလၢယသးဝဲတဒီသးမး, ကတလၢဖုးဝဲဒၣ်, ထၢၣ်သးယက့ၤပာ်ကွၢ်ယွၤန့ၣ်, ဝံၤလီၤ, တဘၣ်ဘၣ်, မၤသး ပှၤကညီယတဲနၤ, ပှၤကညီနကဲမိၢ်ပၢ်န့ၣ်မး, ဖိန့ၣ်တဂၤတမံၤတမံၤလီၤ. နကွၢ်ပတမှံတကိးအဖိဘၣ်န့ၣ် ဝဲပဖိန့ၣ်အပိာ်ခွါလီၤ. ယဖိခွါဒိၣ်န့ၣ် လိာ်ကွဲထူဘီမုၢ် အံၤတဟါညါယလဲၤ အဝဲထူဘီန့ၢ်လၢတၢဒီး န့ၢ်လၢတၢဘျီ အသရၣ်သ့ၣ်မနုၤကလဲၤကိးဟ့ၣ်အီၣ်အီဒၣ်ဘျီ, တဟဲက့ၤပိာ်က့ၤဒီး ကလဲၤဒီးလဲၤဒီးလီၤအံၤ, လဲၤအီၣ်ဒၣ်, အီၣ်မိၢ်ကထါ အီၣ်နၤ, တၢ်နၢၤဒီးန့ၢ်က့ၤ, နၢၤဒီး ဘၣ်နီတမံၤဘၣ်, အတလၢဟီဒီး ဝဲပတတဲ, ကၢ်သိးယတကိးညါအံၤဝဲ, အဖိအသမံၤအိၣ်ဒီး, အိၣ်နီၤ, နဖိနၤနတၢ်လဲၤခီဖျိအိၣ်, ယဖိယတၢ်လဲၤခီဖျိအိၣ်, ပှၤဖိပှၤတၢ်လဲၤခီဖျိအိၣ်, တနီၤနီၤဒုးဖိသၣ်ဒ်လီၤဒဲး, တနီၤဒုးထီၣ်ပှၢ်ဝံၤလံနၤ နဘၣ်ကွၢ်ထွဲအီၤရုၢ်ရုၢ်ယါန့ၣ် အဆၢတပ့ၤဘၣ်န့ၣ်, အဃိန့ၣ်ဧါ, ဘၣ်ဘၣ်သးဘၣ်ဖှီၣ်ယဲ, ဖုယီၢ်နသးဘၣ်ပှၢ်သ့ယဲ, သ့ဝဲလီၤ, ပှၤကွၢ်နၤလၢ YouTube ဘၣ်, သးဘၣ်ဖှီၣ်လၢတမ့ၢ်အကၤဘၣ်, ဘၣ်ဘူၣ်လီၤဖိအါလၢသးပှၢ်လံ, ဒ်န့ၣ်အီၤ, တၢ်နခံဟိးတကဲစဲးလၢ မ့ၢ်ဘၣ်, အဝဲ, အမးန့ၣ် အဝဲအိၣ်ဒီးဖိဒီးဒ်လဲၣ်ဘၣ်နၢ်ပၢၢ်အသးမး, ကန့ၣ်မး, ယန့ၣ်, လၢ YouTube ပှၤတဲ, ဖုယီၢ်တဂၤဒုးသးဘၣ်ဖှီၣ်တသ့ဘၣ်, ပှၤမ့ၢ်ထံၣ်အီၤပှၤဘၣ်နံၤဘၣ်, ဘၣ်ဃးဘၣ်နသးဘၣ်ဖှီၣ်သ့ယဲနီၤ, ပှၤသ့ၣ်ညါတၢ်လီၤ, ဖးန့ၣ်နီၤ, ယန့ၣ်တလိၣ်န့ၣ်တလိၣ်လီၤ, တလိၣ်လီၤ, ယန့ၣ်တလိၣ်လၢညါစီလီၤ, မ့ၢ်အခါဘၣ်, လၢဖိသၣ်ခွါလံလီၤ သူၣ်ဖှံသးဖှံမးမး, ဖိသၣ်န့ၣ် အဲၣ်ယၤကိးဂၤဒဲးလီၤယၤ, လၢနီၢ်ဆံး, လၢညါစီလီၤ, ဖိသၣ်န့ၣ်လူၤယၤမးမးလီၤ, တုၤလၢသးဘၣ်ဖှီၣ်သ့ယဲန့ၣ်ဒီး, တၢ်ဆိကမိၣ်မ့ၢ်အါဘျီပှၤကညီ, ဖး, ဆိကမိၣ်န့ၣ်ဆိကမိၣ်လီၤ, ဘၣ်လဲၣ်အိၣ်ဒီးဖိဒီးမါလံဒီး, ဘၣ်ဘၣ်ဒုဒီး, ကန့ၣ်သးလီၤသးဘၣ်ဖီၣ်န့ၣ်, ဝဲမၤသးတဘၣ်လီၤ, လၢမ့ၢ်ကသးနဖိ ကတဒါလၢနတိၢ်ရ့ဒီးပကတဲတမံၤ, ဖိတဒါအဲၣ်လီၤ, တဖိလၢအဲၣ်ကိးလဲၣ် တအဲၣ်မ့ၢ်အဲၣ်, မၤဂၤမ့ၢ်ဒၣ်ပတအဲၣ်လီၤ, တအဲၣ်မ့ၢ်အဲၣ်, အဲၣ်ဒၣ်မၤသးမ့ၢ်ဘၣ်, တအဲၣ်လီၤ, နီၢ်ဆၢတိၢ်ရ့န့ၣ် နီၢ်ဆၢတိၢ်ရ့ကအဲၣ်ဒိးကတၢၢ်လီၤ, အကန့ၣ်သးလီၤ မၤတဲ အပိၢ်တလၢနၤတၢ်, ကဲလၢပဖျၢၣ်ဝဲ, မ့မ့ၢ်တီယိာ်တၢ်ယိာ်ပကတဲတမံၤ, အလၢတလၢဒီး ဘူၣ်ကန့ၣ်စ့လီၤန့ၣ်, ယၤ, နာ်က့ အ့စ့လီၤ, အပၢ်န့ၣ်ကွၢ်ထွဲကနၤပလဲၤ ကလဲၤပလဲၤဟုးအပှၤန့ၣ်မနုၤ, ပယံၤကွၢ်လၢယၤ, ကန့ၣ်, ကနၤ, ကန့ၣ်ကနၤလီၤ, ကွၢ်ထွဲယၤ, အန့ၣ်, တၢ်, စဲးကဲးမတၤဟးဝဲနၤန့ၣ်, ဝဲန့ၣ်ခွဲးကွၢ်စဲးကဲးဆိနၤနီၤ, ဆိဧၢ, မၤဒၣ်, ဘီၣ်လီၤထီထီတၢ်မုာ်နၤ, အန့ၣ်တမျိုးဒီးက့ၤ, အန့ၣ်ဘျဲ, အန့ၣ်ဘျဲပာ်လီၤခီဖဲ, အဃိသုကၠိတံၢ်, တၢ်ဝဲလီၤခီလီၤ, နီၢ်တၢၤနီၢ်တၢၤလီၤ, အယဝဲလီၤခီလီၤ, ပာ်ဖဲသးခဲကဲ ယပျဲလီၤခီလီၤ, ယထံတဘၣ် ဒါလီၤန့ၣ်လီၤလံ, ယကစၢ်ဒါလီၤ, တမါတဂၤတဒါလံယၤလီၤ, တမ့ၢ်ဘၣ်, မၤလီၤဒီး, မ့ၢ်ဃိလီၤ, ကမ့ၢ်နၢ်ဝဲလၢကီၢ်ဃီ, တၢ်လံ,